လၢအဂ့ၤ, တနံၤညါပအိၣ်ဖဲလဲၣ်, အိၣ်လၢ ร้านกาแฟ နီၤ Holy Ground, တနံၤညါပအိၣ်လၢ ร้านกาแฟ Holy Ground နီၤ. တနံၤညါန့ၣ် နတဲတနံၤညါတၢ်မိၣ်အီနစးလၢထံမး, စဝရိၣ် soda, ပကဟဲမၤအီၤနီၤ, စဝရိၣ်နီၤခါ, တဲခါန့ၣ် ဘၣ်ဘၣ်တ့လီၤစဝရိၣ်နီၤ, ဘၣ်စလိယၤနီၤ, မ့ၢ်, ခါန့ၣ် စဝရိၣ်, စဝရိၣ်စိစိနီၤ. စးဒိဝဲကလဲၤပှ့ၤလၢဝဲန့ၣ်တန့ၢ်, အလီၢ်အနွံလၢနီၤ. မံနူခဲကဲမ့ၢ် ပဘၣ်စးမၤဒီး မံနူ soda နီၤ, လၢပမိၢ်အီၤန့ၣ် စိးဆူၣ်နီၤ, မ့ၢ်မ့ၢ်လၢတၢ်လၢညါတၢ်ကိၢ်မး, ဆံးဆံးကဲဆံးကဲ, နရူၢ်စံးက့လီၤတနံၤညါ, နကန့ၢ်မၤလိမံနူ, ရူၢ်စံးတၢ်မိၢ်အီၤစးတၢ်, OK လီၤဝံၤလံ မ့ၢ်, ဒီးပကတ့လီၤဘၣ်ဃး, ဒီးခါကဲဝဲဒၣ် စခီနီၤ, စခီစးနီၤ, ပမ့ၢ်မၤတ့ၢ်စးနမုၢ်ဆကဲနီၤ, စခီစးထံနီၤ, ပှဲၤလီၤ တ့လီၤပှဲၤလီၤ 15 နီၤ, တ့လီၤ, တူဘၣ်မ့ၢ်, ယၤဝံၤန့ၣ် ပကမၤ ဖဲခီနီၤ, ညီညီလီၤ, အဆၢဧါ 10 စဲးန့ၣ်, ဆၢလီၤ, OK, ပကတ့လီၤဒီး ice, တ့လီၤထံချ့, မ့ၢ်ကတ့လီၤထံချ့နီၤ. တ့လီၤထံချ့ဝံၤလံနီၤ, တ့လီၤထံချ့ဝံၤလံ, တ့လီၤ soda နီၤ, မ့ၢ်, တနံၤညါ barista နီၤ, ယကဲ barista န့ၣ်, မ့ၢ်ဂ့ၤ, ลองชิมดูสิ ဝံၤလံအီၤ, အလီၢ်ဒိၣ်ဒီး, အလီၢ်ဒီးဘျီ, အီလီၤဒံးဘၣ်မး, ဆံးဧါ, ကဖဲခွါအီၤနီၤ, เพราะว่า အဝဲတၢ်ခါခံ, အကဲမ့ၢ်နုၤလၢအီၤလၢစိးဆူၣ် စိးဆူၣ်, စိးဆူၣ်မး, ကအီက့မးယဲ, ဆံးဆံးကဲဆံးကဲ ဆၢဒီးဒ်သိးစခီစးနီၤ, สดชื่น สดชื่น เหมาะกับเมนูอากาศร้อน ဘဲဒၣ်, ခဲမ့ၢ်ယွၤဆိၣ်ဂ့ၤ, bye bye. ဒီပုၢ်ဝဲၢ်လၢမ့ၢ်အိၣ်လၢကံၢ်မဲပူၤနီၤ, ဟဲ, မ့ၢ်ဟဲအိၣ်လၢ, မ့ၢ်ဟဲ อุดหนุน ပှၤစ့နီၤ, ဟဲဟးလိာ်ကွဲပှၤစ့နီၤ, အိၣ်ဖဲ สันผักหวาน န့ၣ်နီၤ, ตลาดနီၤ, ပံၣ်โครงการ နီၤပူၤန့ၣ်နီၤ, ပရၣ်န့ၣ်မံၤလၢ Holy Ground Coffee Space နီၤ, Holy Ground ပကတ့လီၤနီၤ, ဖံးဘံတၢ်ခါယီၤ. OK, bye bye. ကစၢ်ယွၤဆိၣ်ဂ့ၤ.